ဟါလၢအဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဖးညါအံၤဒုး ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ ဒီပုၢ်ဒီဝဲၢ်နီၤ. OK, ဒ်လဲၣ်ဒ်လဲၣ်ဒီး အဝဲခါဘၣ်လၢပကဘၣ်လဲၤလၢတၢ်ကစီၣ်လၢကဒုးသ့ၣ်ညါဝဲဒီပုၢ်ဒီဝဲၢ်ကညီဖိသ့ၣ်တဖၣ်မ့ၢ်နီၤ. ဒီး ပတဲလၢကညီဖိ သနာ်က့ ကညီဖိလၢအကနၣ်ဝဲတၢ်ကစီၣ်အမုာ်တဖၣ်အဂီၢ်မ့ၢ်လီၤမ့ၢ်နီၤ, လၢပှၤတနီၤနီၤလၢ အကနၣ်ဝဲတမုာ်ဘၣ်သ့ၣ်တဖၣ်ဒီး ပကွဲန့ၢ်ဆူၣ်လွဲန့ၢ်အီၤတသ့စ့ၢ်ကီးဘၣ်နီၤ. အဃိသတးပဃ့ကညး တုၤလၢပတဲဒၣ်လၢ social media န့ၣ် အဝဲဃူထီၣ်သၣ်လီၤလၢဟီၣ်ခိၣ်ဒီဖျၢၣ် ဒီးဃူထီၣ်စ့ၢ်ကီးဝဲဒၣ်လၢပှၤအါဂၤနၢ်ပူၤစ့ၢ်ကီးမ့ၢ်နီၤ. အဃိသတးလၢပတၢ်စံးတၢ်ကတိၤဟီဖီခိၣ်မ့ၢ်ဂ့ၤ, တၢ်လီၤတူာ်လီၤကာ်ဖီခိၣ်မ့ၢ်အိၣ်ဒီး ဃ့ကညးဘၣ်ဒီပုၢ်ဒီဝဲၢ်စ့ၢ်ကီးန့ၣ်လီၤ. အဃိသတးန့ၣ် ဒ်တၢ်ကစီၣ်တနံၤညါတၢ်ကွဲးလီၤပာ်လီၤဝဲဒၣ်အသိးဒီး ယကလဲၤဝဲဒၣ်လၢတၢ်ကစီၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်ခိၣ်တီတနံၤညါဒုးကအိၣ်ဝဲဒၣ်သၢပတီၢ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢတပတီၢ်န့ၣ် ကမ့ၢ်ဝဲဒၣ်လၢဘၣ်ထွဲဘၣ်ဃးဝဲဒၣ်လၢ တၢ်ကဲထီၣ်သးလၢ ဒ်ပသ့ၣ်ညါဝဲဒၣ်လၢသုးက့တၢတကပၤမ့ၢ်နီၤ, တၢ်လဲၤခးဝဲမီၤစိရိၤ အသုးကလၢၤ တၢ်လီၢ်တတီၤ လၢကၠဲၣ်ထံယိဖယါမ့ၢ်နီၤ, ကၠဲၣ်ထံယိသုကသ့ၣ်ညါလီၤမ့ၢ်နီၤ. ဃိလၢအိၣ်လၢကီၢ်ပယီၤပူၤ ပှၤတနီၤနီၤလဲၤတတုၤဘၣ်အိၣ် ပှၤတနီၤလဲၤကတုၤဘၣ်အိၣ်မ့ၢ်နီၤ, ယဲယလဲၤတုၤဘၣ်တဘျီအံၤလီၤ. အဝဲကၠဲၣ်ထံယိန့ၣ် အိၣ်လၢအဝဲဒၣ်ဖဲကၠဲၣ်ထိးကီၢ်ဆၣ်န့ၣ် လၢအဝဲဃိလၢအဝဲဒ့ခံဖျၢၣ်န့ၣ် ဘိကလီၤတဲာ်ဘိကလီၤတဲာ်တၢ်လီၢ်တတီၤန့ၣ်မ့ၢ်နီၤ, လၢပှၤတသ့ၣ်ညါဘၣ်အဂီၢ်ဒီးတဲပၠးဒ်န့ၣ်မ့ၢ်နီၤ. ဒီးတၢ်တခါန့ၣ်တၢ်ဂ့ၢ်တခါ, ဒီးတၢ်ဂ့ၢ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ တနံၤညါအံၤ တၢ်ဒုးကဲထီၣ်ကဒီးလၢသုးက့ဃု ဘၣ်ထွဲဝဲဒၣ်လၢ Cobra တၢ်ဂ့ၢ်တၢ်ကျိၤ, ဒီးတၢ်ကတၢၢ်တခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢမီၤစိရိၤအသုး ခိၣ်သုးနၢ်လၢအဟဲဟူးဂဲၤလၢကညီကီၢ်စဲၣ်အပူၤအခိၣ်နၢ် ဒိၣ်ထီသ့ၣ်တဖၣ်တနီၤဘၣ်တၢ်ထုးက့ၤအလီၢ်လၤမ့ၢ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါပကလဲၤဝဲဒၣ်လၢတၢ်ကစီၣ်လၢစးထီၣ်သးတၢတပတီၢ်န့ၣ်လီၤ. လါအီးကထိဘၢၣ်ထီၣ်ဝဲဒၣ် 5 သီ 2022 အနံၣ် ပသ့ၣ်ညါဘၣ်ဝဲဒၣ်လၢ တနံၤညါအံၤ KRIN လၢအမ့ၢ်ဝဲဒၣ် Kyaikto Revolution Information Network အပှၤမ့ၢ်နီၤ, အပှၤသ့ၣ်တဖၣ်ထုးထီၣ်ဘိးဘၣ်ရၤလီၤဝဲဒၣ်လံာ်တဘ့ၣ်မ့ၢ်နီၤ, လၢပသ့ၣ်ညါဘၣ်ဒၣ်လၢ ဒ်အံၤနီၤ, ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ်နီၤ, ကၠဲၣ်ထိးကီၢ်ဆၣ်နီၤ, ကၠဲၣ်ထံယိဃိၣ်လူၢ်တၢ်လီၢ်နီၤ, သုးမီၤစိရိၤ အဝဲ အစုဒုၣ်စုတီၤအဖီလာ် အဝဲမီၤစိရိၤပၢၤကီၢ်ဒီးသုးပာ်ဖှိၣ်တၢ်လီၢ် တၢ်သမံသမိးလီၢ်တတီၤနီၤ, လၢအမ့ၢ်ဝဲဒၣ်ကိးဝဲဒၣ် က့မိဆ့နီၤ, က့မိဆါနီၤ, က့မိဆါနီၤ, က့မိဆ့ က့မိဆါဖဲန့ၣ်မ့ၢ် ဝံသးစူၤဖးတလီၤယဘၣ်နီၤ, အဝဲကွဲးဒၣ်ခဲ က့မိဆ့ က့မိဆါ သုးကလၢၤအလီၢ်တတီၤန့ၣ် တနံၤညါအံၤန့ၣ် ဘၣ်တၢ်လဲၤခးဒီးကျိဖးဒိၣ်မ့ၢ်နီၤ, ဒီးဟီၣ်ကဝီၤဖဲပှၤအိၣ်ဖဲဒူဖဲန့ၣ်နီၤ အိၣ်ဒီးသဝီဖိသ့ၣ်တဝီမ့ၢ်နီၤ, တၢ်လီၢ်ဖဲန့ၣ် ပှၤလၢသ့ၣ်ညါထွဲတၢ်ဂ့ၢ်တဂၤတဲဘၣ်ဝဲဒၣ် KRIN တၢ်ကစီၣ်ဒ်အံၤမ့ၢ်နီၤ, တၢ်ကဲထီၣ်သးန့ၣ် ကဘၣ်ဝဲဒၣ်ဖဲဂီၤခီနၣ်ရံၣ် 10 တဲဝဲတနံၤညါအံၤစ့ၢ်ကီး ဖဲဂီၤခီတချုးမုၢ်ထူၣ်ဘၣ်န့ၣ် ဂီၤခီနၣ်ရံၣ် 10 နီၤ, ဒီးဘၣ်ဝဲဖဲအဝဲအီၣ်မ့ၤဝံၤကလဲၤလီၤလၢကျိပူၤဆၢကတီၢ်န့ၣ် ဖဲဖဲန့ၣ်ခါန့ၣ် တၢ်ကဲထီၣ်သးလီၤ. တဲဝဲဒၣ်ကျိဖးဒိၣ်သ့ၣ်တဖၣ်လီၤတဲာ်သီၣ်တတြူၢ်လီၤ. အဝဲသၢဖျၢၣ်လွံၢ်ဖျၢၣ်တကးဘၣ် လီၤတဲာ်သီၣ်ဝဲဒၣ်တီတီဖဲဝဲဒၣ်မီၤစိရိၤအသုးပၢၤကီၢ်ဒီးအဝဲ အသုးအိၣ်တၢ်လီၢ်အဝဲအက့ၤတဖျၢၣ်န့ၣ် တဲဝဲဒၣ် တၢ်သမံသမိးဒီးလီၢ်ဖးဒိၣ်အဝဲလီၢ်တတီၤန့ၣ် လီၤတဲာ်ဖဲန့ၣ်, ဒီးတၢ်ကျိဖးဒိၣ်လီၤတဲာ်ဝဲဒၣ်အံၤန့ၣ် တမ့ၢ်ဟဲ ဘၣ်တၢ်ခးကၠိဝဲလၢအယံၤဧါ, မ့တမ့ၢ်ဟဲလီၤတဲာ်လၢတၢ်ဖးဖီန့ၣ် တၢ်တယာ်ဝဲတဘၣ်ဘၣ်နီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤပှၤအိၣ်ဖဲန့ၣ်တဂၤတဲဘၣ်ဝဲဒၣ် အဝဲ KRN တၢ်ကစီၣ်န့ၣ်လီၤ. ဒီးတၢ်ကဲထီၣ်သးဖဲဖဲန့ၣ်အဆၢကတီၢ်အခါန့ၣ် အါန့ၢ်အန့ၣ်န့ၣ် မ့မ့ၢ်မီၤစိရိၤအသုးဒီးပၢၤကီၢ်တဖၣ်ဒုးတဲဝဲဒၣ်နီၤ, ဖဲတၢ်ကဲထီၣ်သးန့ၣ် အိၣ်ဝဲဒၣ်ဘှ့ၣ်ကလၢ်လီၤ. လၢအပူၤကွံာ်န့ၣ် ထံၣ်ဝဲဒၣ်အတၢ်ဟးဝ့ၤဝီၤ အတၢ်သမံသမိးဒၣ်ကိးမုၢ်နံၤဒဲးလီၤ တဲဝဲ, အီသံးမူ အဝဲကလုၢ်သီၣ်ဖးဒိၣ်ဖဲအသုးကလၢၤအလီၢ်န့ၣ် ကဲပူၤန့ၣ် သနာ်က့တနံၤညါအံၤ ဖဲကျိဖးဒိၣ်လီၤတဲာ်ဝံၤအလီၢ်ခံန့ၣ် တၢ်အိၣ်ညါဘှ့ၣ်ကလၢ်လီၤ. တၢ်သီၣ်တၢ်သဲတအိၣ်နီတမံၤဘၣ်, ဒီးပလဲၤကွၢ်ဟုၣ်တဘူၣ်စ့ၢ်ကီးဘၣ်. သနာ်က့တၢ်သံတၢ်ပှၢ်အိၣ်ဧါတအိၣ်ဧါဒီး တၢ်တယာ်ဝဲတဘၣ်လီၤတံၢ်ဒံးဘၣ်. ဒီးတၢ်သူၣ်ထီၣ်သ့ၣ်တဖၣ်န့ၣ် တဲဝဲဒၣ် ကဲၤထီၣ်ခုၣ်ထီၣ်ဒုးအိၣ်ဝဲစ့ၢ်ကီး, ဘၣ်ဆၣ်သနာ်က့တၢ်အိၣ်ညါဘှ့ၣ်ကလၢ်လီၤ. ဒီးမီၤစိရိၤအသုးသ့ၣ်တဖၣ်အံၤန့ၣ် တၢ်တထံၣ်လၢအဟးထီၣ်လၢတၢ်ချၢနီတဂၤဘၣ် တဲဝဲဒၣ်, အိၣ်ညါဘှ့ၣ်ကလၢ် တဟးထီၣ်တၢ်ချၢနီတဂၤလၢၤဘၣ်, အိၣ်လၢတၢ်ကိးပူၤလီၤ. စံၣ်လီၤအိၣ်ခူသူၣ်ဝံၤလၢအသုးကလၢၤ ကရၢၢ်ပူၤခဲလၢာ်ခဲဆ့န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ်လၢအပူၤကွံာ်န့ၣ် ဒ်အပူၤကွံာ်စ့ၢ်ကီး ဖဲအပူၤကွံာ် 4 သီန့ၣ် ပသ့ၣ်ညါဘၣ်လၢ ကီၢ်သူလ့ၤသုးမုၢ်ဒိၣ် သုးက့တၢ သုးရ့ၣ်သၢဒီးပှၤသုးပာ်ဖှိၣ်သ့ၣ်တဖၣ် လဲၤခးစ့ၢ်ကီးဝဲတၢ်လီၢ်တတီၤ အဃိသတးဒီး ဖဲကျဲဖးဒ့ဖဲတဲတ့ၢ်မဟါကတၢၢ်ဒီးန့ၣ် ဒီးမီၤစိရိၤသုးသ့ၣ်တဖၣ်န့ၣ် ဃ့ၢ်ကွံာ်ဝဲဒၣ်ခဲလၢာ်ခဲဆ့. ဒ်တၢ်ဂ့ၢ်ဒ်အံၤသၢပျၢၤမ့ၢ်အဝဲသ့ၣ်ဃ့ၢ်ခူသူၣ်ခဲလၢာ်လံဧါန့ၣ် ပှၤကမျၢၢ်ဖိဖဲတဂၤ တၢ်ပာ်ဖျါမံၤဘၣ်တဂၤန့ၣ် စံးဘၣ်ဝဲဒၣ် KRN တၢ်ကစီၣ်န့ၣ်လီၤ. လၢတၢ်ဂ့ၢ်ဝဲအံၤဖီခိၣ်တကးဘၣ်မဲာ်ညါန့ၣ် တဲဝဲဒၣ်ကအိၣ်ဖဲမုၢ်ဃ့ၢ်လီၤဆၢကတီၢ်န့ၣ် မီၤစိရိၤအသုးသ့ၣ်တဖၣ် လၢအဝဲဒၣ် အနီၣ်ဂံၢ်ကအိၣ်ဝဲဒၣ် 50 ဂၤအံၤ တဲဝဲဒၣ်နီၤ, အဝဲဟဲထီၣ်ဝဲဒၣ်ဖဲ တဲဝဲဒၣ် တၢ်လီၢ်လၢအမ့ၢ်ဝဲဒၣ် ကိးဝဲဒၣ်လၢ 50 ဂၤလၢဖဲဝ့ ဖဲ ဝ့ကလီၤနီၤ, ကိးဒၣ်ဝ့ကလီၤနီၤ, ဖဲဝ့ကလီၤသဝီအကပၤဖဲန့ၣ် အဝဲသ့ၣ်ဟဲစီလီၤအသုးတၢ်ဘံၣ်တၢ်ဘၢကအိၣ်အဂၤ 50 ဒီးဟးသမံသမိးဝဲန့ၣ်လီၤ. သနာ်က့လၢတၢ်ကဲထီၣ်သးအလီၢ်န့ၣ် အဝဲဟဲထီၣ်ဝဲဒၣ်တဘူၣ်ဒံးဘၣ်နီၤ, တၢ်အိၣ်တၢ်ဘှ့ၣ်က့ၤလၢန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ ဒီးတခါ ဘၣ်ဆၣ်သနာ်က့ ပှၤလဲၤခးတၢ်တဖုန့ၣ် မ့ၢ်မတၤတဂၤလဲၤခးဝဲလဲၣ်, ဒီးမတၤတဂၤလဲၤမၤဝဲလဲၣ်န့ၣ် တၢ်တသ့ၣ်ညါဒံးအကစၢ်ဒံးဘၣ်နီၤ. သနာ်က့န့ၣ် မ့ၢ်ပှၤလဲၤတၢၤလၢ drone ဧါ, ပှၤဟဲတၢၤလၢ drone ဧါ တဲဝဲ, မ့ၢ်ပှၤခးကၠိလၢကျိဖးဒိၣ်လၢအယံၤဧါန့ၣ် မ့ၢ်ပှၤခးဒ်လဲၣ်ဒ်န့ၣ် ကမျၢၢ်တသ့ၣ်ညါထွဲစ့ၢ်ကီးဒံးဘၣ်. သနာ်က့တၢ်ဂ့ၢ်တၢ်ကျိၤဝဲဒုး ဒ်ပသ့ၣ်ညါအသိးလီၤမ့ၢ်နီၤ. မဟါတဟါဒီးအဝဲဒၣ် သုးက့တၢ ကိးဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢပှၤဖီၣ်စုကဝဲၤသ့ၣ်တဖၣ်ဖဲန့ၣ် လၢဃုဝဲကအိၣ်လီၤလၢတၢ်ရဲၣ်တၢ်ကျဲၤတပူၤဃီဒီး မ့ၢ်ဒၣ်ပကီၢ်သူလ့ၤသုးမုၢ်ဒိၣ် လၢကဒုးဖျိးက့ၤသုးမီၤစိရိၤအဂီၢ် အသ့တၢ်ရဲၣ်တၢ်ကျဲၤဒီး ပတဲသ့စ့ၢ်ကီးန့ၣ်လီၤ. အဃိတၢ်န့ၣ် ဒုၣ်ဒါလီၤပထီဒုၣ်ဒါအဝဲပှၤဒုးအီၤဒီးတၢ်ကမၣ်တအိၣ်ဘၣ်မ့ၢ်နီၤ. အဃိဒီးပကလဲၤကဒီးလၢတၢ်ကစီၣ်လၢအဝဲဒၣ် ခံပတီၢ်တပတီၢ်မ့ၢ်နီၤ. တနံၤညါအံၤစ့ၢ်ကီးလါအီးကထိဘၢၣ် 5 သီ 2022 နံၣ် ပသ့ၣ်ညါဘၣ်လၢ Cobra တၢ်ကစီၣ်ပာ်ဖျါထီၣ်ဝဲဒ်အံၤစ့ၢ်ကီးလီၤ. အဝဲဒၣ် ဖဲပသ့ၣ်ညါဘၣ်ဝဲဒၣ်နီၤ အဝဲဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲဒၣ်နီၤ ဝီၤလ့ၤ ဒီးအဝဲဒၣ်တၢ်မတံအကျဲမုၢ်ခိၣ်ဖဲန့ၣ်နီၤ လၢပသ့ၣ်ညါဘၣ်လၢမီၤစိရိၤအသုးလၢအဟူးဂဲၤဝဲဒၣ်ဖဲမွ့ၤသိကီးန့ၣ်နီၤ တနံၤညါအံၤပသ့ၣ်ညါဘၣ်စ့ၢ်ကီးဝဲဒၣ်လၢနီၤ အဝဲ သုးရ့ၣ် 27 Cobra သုးကျိၤဒီးသုးကျိၤပာ်ဖှိၣ်သုးက့သုးကျိၤသ့ၣ်တဖၣ် သုးဒ့ခံအပှၤသ့ၣ်တဖၣ် ဘၣ်သဂၢၢ်ခးလီၤကဒီးအသး စးထီၣ်ဝဲဒၣ်လၢမုၢ်ဆါခီ 12 နၣ်ရံၣ်တခီဒီးတုၤဝဲလၢဟါလီၤခီ 2 နၣ်ရံၣ်အဆၢကတီၢ်န့ၣ်နီၤ ခးကၠိလိာ်သးဒီးကျိဖးဒိၣ်ယါခီယါပၤန့ၣ်လီၤ. ဒီးမီၤစိရိၤအသုးသ့ၣ်တဖၣ်လၢအအိၣ်ဆီလီၤသးလၢဖလူဟီၣ်ကဝီၤသ့ၣ်တဖၣ်စ့ၢ်ကီး ခးဆိစ့ၢ်ကီးကျိဖးဒိၣ်နီၤ စ့ၢ်ကီးအဂီၢ်မုၢ်ဂီၢ်ပၤဒီးတၢ်ခးလိာ်သးဒီးကျိဖးဒိၣ်ဂီၢ်မုၢ်ဂီၢ်ပၤ လီၤတဲာ်စ့ၢ်ကီးလၢ တၢ်လီၢ်တၢ်ကျဲအါတီၤ မီၤစိရိၤသ့ၣ်တဖၣ်ခးလီၤတဲာ်လၢဒူသဝီကပိာ်ကပၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတကးဘၣ်အမဲာ်ညါန့ၣ်နီၤ လၢတၢ်အဝဲ Cobra သုးကျိၤလၢအဟူးဂဲၤဝဲဒၣ်လၢတီနံၤသဝီကပၤတဖၣ်စ့ၢ်ကီး အဝဲပသ့ၣ်ညါဘၣ်ဝဲဒၣ်လၢ သုးက့သုးကျိၤသုးဒ့ခံအပှၤ sniper သ့ၣ်တဖၣ်ခးဝဲ မီၤစိရိၤအသုးတနံၤညါသံဝဲဒၣ်သၢဂၤကဒီးစ့ၢ်ကီးန့ၣ် Cobra သုးကျိၤပာ်ဖျါထီၣ်ဝဲတၢ်ကစီၣ်ဝဲအံၤ ဒီးဘိးဘၣ်ရၤလီၤဝဲဒၣ်လၢ page အပူၤစ့ၢ်ကီး ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ်မ့မ့ၢ်လၢ အဝဲပှၤကညီကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ် ဒီးအဝဲဒၣ်ပှၤဖီၣ်စုကဝဲၤဖိသ့ၣ်တဖၣ်ခဲလၢာ် KNLA ဒီးပှၤသုးဖိသ့ၣ်တဖၣ်ခဲလၢာ်မ့ၢ်ဂ့ၤ ဒီးပာ်ဖှိၣ်အသးဒီးကီၢ်သူလ့ၤအမံၤဖဲန့ၣ် အိၣ်ဖဲန့ၣ်ခဲလၢာ်လီၤ. တဒူၣ်ဃီတထၢဃီသ့ၣ်တဖၣ်ဒီးသိၣ်မှံၤသုးတဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဒၣ်နီတဂၤဘၣ်န့ၣ်လီၤ. ဒီးတၢ်ကစီၣ်အလီၢ်ခံကတၢၢ်တခါမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်လီၢ်ခံကတၢၢ်တခါန့ၣ်န့ၣ် အဝဲန့ၣ်ဟံးန့ၢ်ဝဲဒၣ်လၢ Salween Press အတၢ်ကွဲးနီၤ October ထီၣ်ဝဲဒၣ် 5 သီ 2022 နံၣ် ပသ့ၣ်ညါဘၣ်ဝဲဒၣ်လၢတၢ်ကဲထီၣ်သးတၢ်ဂ့ၢ်တၢ်ကျိၤဘၣ်တၢ်ပာ်ဖျါဝဲဒ်အံၤနီၤ ဒိးန့ၢ်ဘၣ်တၢ်ကစီၣ်ပှၤဃိထံတၢ်ဖံးစၢ်ကဝီၤတၢ်ကစီၣ်သန့ဝဲၤကျိၤသ့ၣ်တဖၣ် ဒုးသ့ၣ်ညါဝဲဒၣ် Salween Press တၢ်ကစီၣ်ဒ်အံၤ တၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤပူၤ သုးမီၤစိရိၤအခိၣ်အနၢ်လၢ ဘၣ်တၢ်ဒုး အဝဲတၢ်ဒုးဟ့ၣ်အီၤမူဒါသ့ၣ်တဖၣ် ဘၣ်တၢ်ထုးကွံာ်အီၤလီၢ်လၤတနီၤလံန့ၣ်လီၤ. ဘျၢတၢ်ဂ့ၢ်တၢ်ကျိၤဘၣ်မနုၤအဃိလၢတၢ်ထုးကွံာ်အလီၢ်လၤန့ၣ် ခီဖျိလၢ မီၤစိရိၤအသုးသ့ၣ်တဖၣ်လၢအဟူးဂဲၤဝဲလၢကညီကီၢ်သူလ့ၤတၢ်ပၢဟီၣ်ကဝီၤပူၤသ့ၣ်တဖၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါဒီး အပှၤသ့ၣ်တဖၣ်က့ၤဟ့ၣ်လီၤက့ၤအသးအါ ဒီးသုးရ့ၣ်သုးဒ့သ့ၣ်တဖၣ်နီၣ်ဂံၢ်လီၤစှၤ သုးရ့ၣ်သ့ၣ်တဖၣ်လီၤမၢ်က့ၤဝဲဒီးသုးရ့ၣ်အိၣ်ဝဲဒၣ်အသိးအဃိ ခိၣ်နၢ်သ့ၣ်တဖၣ်တၢ်နာ်န့ၢ်အဝဲသ့ၣ်လီၤစှၤလၢတၢ်ဒုးတၢ်ယၤအမဲာ်တၢ်အဝဲကျဲအဃိသတးဒီး တုၤဒၣ်လဲာ်လၢသုးမီၤစိရိၤအခိၣ်ဒၣ်လဲာ် မ့ၢ်အီၤလၢဒၣ်စံးဝဲဒၣ်လၢ ခီဖျိလၢစ့ပရံယၤ ခီဖျိလၢ စစ်ပညာ စစ်ပရိယာ စစ်နည်းဗျူဟာ န့ၣ် အဝဲသ့ၣ် သုးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် တဲဝဲဒၣ်ခီဖျိလၢ အတၢ်ပတီၢ်တထီၣ်ဘးဘၣ်အဃိ သုးဖိသ့ၣ်တဖၣ်န့ၣ် ကျၢခးတၢ်လီၤ ဒီးအဝဲ တကျၢလၢတၢ်ဒုးမဲာ်ညါဘၣ်အဃိ သုးသ့ၣ်တဖၣ်ဂံၢ်ဘါန့ၣ် အကစၢ်ဒၣ်ဝဲစ့ၢ်ကီးအၢၣ်လီၤတူၢ်လိာ်ဝဲဒီး တၢ်ဂ့ၢ်ဝဲအံၤအဖီခိၣ်အဃိ အခိၣ်အနၢ်လၢဘၣ်ဟံးမူဒါလၢကညီကီၢ်စဲၣ်အပူၤသ့ၣ်တဖၣ်န့ၣ် ထုးကွံာ်ဝဲအလီၢ်လၤအဂ့ၢ်အကျိၤအိၣ်ဝဲဒၣ်န့ၣ်လီၤ. တၢ်လီၢ်လၢအကဲထီၣ်သးလၢအမ့ၢ်ဝဲဒၣ် တဲဝဲဒၣ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ တလၢၤကီၢ်စဲၣ် ဒီးတနီသရံၣ်ဟီၣ်ကဝီၤတၢ်လီၢ်လၢ တဝဲၤတကပၤစ့ၢ်ကီး ဘၣ်တၢ်ထုးကွံာ်ဝဲအလီၢ်လၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်ပသ့ၣ်ညါအသိး သုးနီၣ်ဂံၢ်လွံၢ်နီၤ မီၤစိရိၤအသုး အဝဲ သုးနီၣ် အဝဲအသုး ဒုးယၤရဲၣ်ကျဲၤခိၣ်ကျၢၢ်ဒိၣ်ကတၢၢ် နီၣ်ဂံၢ်လွံၢ် အသုးရ့ၣ်လီၤဆီ ကိးဝဲဒၣ်လၢ ကစထ 4 နီၤ သုးခိၣ်ကျၢၢ်ခံနီၤ အသုးခိၣ်ကျၢၢ်ခံ လၢကိးဝဲဒၣ် ဗိုလ်ချုပ်ကြီးအောင်စိုး န့ၣ် ဘၣ်တၢ်ထုးကွံာ်အလီၢ်လၤစ့ၢ်ကီး လၢအဝဲဟူးဂဲၤဝဲဒၣ်လၢကညီကီၢ်စဲၣ်ဖဲ လၢဘၣ်ဃးတၢ်ဒုးဘျီဝဲအံၤ ဒီးခံဂၤတဂၤန့ၣ် ပသ့ၣ်ညါဘၣ်စ့ၢ်ကီးဝဲဒၣ်လၢအဝဲဟူးဂဲၤဝဲဒၣ်လၢ အဝဲယိၤဒိၣ်ကီၢ်စဲၣ်မ့ၢ်ဂ့ၤ ဒီးအဝဲဒဝဲၢ်တပၤမ့ၢ်ဂ့ၤ လၢအမ့ၢ်ဝဲမံၤလၢ King Line စ့ၢ်ကီးဘၣ်တၢ်ထုးကွံာ်အလီၢ်လၤ ဒီးပသ့ၣ်ညါစ့ၢ်ကီးဝဲဒၣ်လၢ တၢ်မၤလွံၢ်လွံၢ် လၢအဟူးဂဲၤလၢကညီကီၢ်စဲၣ်ပူၤ သုးက့ဃုဟီၣ်ကဝီၤတၢ်လီၢ်ခဲအံၤ တၢ်ဒုးဆူၣ်ဆူၣ်ကိၢ်ကိၢ် လၢအဝဲဟူးဂဲၤလၢကီၢ်သူလ့ၤတၢ်ပၢဟီၣ်ကဝီၤ ဒီးပသ့ၣ်ညါဘၣ်ဝဲဒၣ်လၢအဝဲထီၣ်မၤတၢ်ထီၣ်ဒုး အသုးရ့ၣ်သ့ၣ်တဖၣ်ဟးဂီၤဝဲတုၤဒၣ်လဲာ်လၢဃိးဘ့ၣ်အဃိသတးဒီးအဃိ တၢ်မၤလွံၢ်လွံၢ်အတၢ်မူဒိၣ်ကတၢၢ်အခိၣ်လၢအမ့ၢ်ဝဲဒၣ် တံၤမိၢ်နၢ်စ့ၢ်ကီး ဘၣ်တၢ်ထုးကွံာ်အလီၢ်လၤလံစ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်ဝဲအံၤ ပာ်ဖျါန့ၢ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်တၢ်ကစီၣ်တဟါညါဒုးကမ့ၢ်ဒၣ်ထဲအံၤလီၤ. အဃိသတးန့ၣ် တၢ်ဆၢကတီၢ်လၢတၢ်ဒုးတၢ်ယၤခဲအံၤန့ၣ် ဒီပုၢ်ဒီဝဲၢ် တမ့ၢ်ဒ်သိးခံလၢညါလၢၤဘၣ်မ့ၢ်နီၤ. အဃိန့ၣ် တၢ်ဆၢကတီၢ်ခဲအံၤတၢ်ဆီတလဲအိၣ်ထီၣ်လံမ့ၢ်နီၤ. အဃိသတးဒီးကယီကယီ တၢ်ခဲလၢာ်န့ၣ် အဝဲကလဲၤသးလၢအဂ့ၢ်အဝီစ့ၢ်ကီးန့ၣ်လီၤ. အဃိန့ၣ် တၢ်ကစီၣ်တဟါညါဒုးကမ့ၢ်ဒၣ်ထဲလီၤနီၤ ဒီပုၢ်ဒီဝဲၢ် နဝဲနၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. မ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. နၤလၢကိးဂၤဒဲး အိၣ်ဆူၣ်အိၣ်ချ့ ထံၣ်လိာ်ကဒီးသးလၢတၢ်ကစီၣ်မ့ၢ်လီၤ တၢ်လီၤဆီကဒီးတဘျီန့ၣ်လီၤ. တၢ်ဘျုး.